23 အဆၢဖိ 23, တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ်မ့ၢ်တၢ်အဲၣ်တၢ်ကွံလီၤ. လံာ်စီဆှံတဆံအံၤန့ၣ် နီၢ်နီၢ်ယကျဲးစၢးပာ်အီၤလၢဒ်သိးယတၢ်ကတိၤထူဘၣ်ဆၣ်သနာ်က့ဒီး အါဘျီန့ၣ် ယဘျီတဲာ်ကွံာ်ဝဲဒၣ်လၢလံာ်စီဆှံတဆံအံၤအဃိန့ၣ်လီၤ. ဒီးတနံၤဘၣ်တနံၤ ဘၣ်ကျဲးစၢး ဒုးသ့ၣ်နီၣ်ထီၣ်က့ၤသးလၢလံာ်စီဆှံတၢ်နးတၢ်ဖးတဖၣ်ညါအံၤ, ဒီးအဝဲမ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်က့ၤဝဲဒၣ်ပဝဲသ့ၣ်တဖၣ်ညါစ့ၢ်ကီး, လံာ်စီဆှံလၢအမ့ၢ်ဝဲဒၣ်လံာ်စီဆှံတဆံအံၤ လၢပတၢ်အိၣ်မူပကဘၣ်လဲၤခီဖျိတမံၤတမံၤအဂီၢ်န့ၣ်လီၤ. အဝဲဒၣ်လၢတၢ်န့ၣ်အဃိသတးဒီးတနံၤညါအံၤ တၢ်ဂ့ၢ်လၢယအဲၣ်ဒိးပာ်လီၤ တၢ်မ့ၢ်ပာ်လီၤတ့ၢ်န့ၣ်မ့ၢ်ဝဲဒၣ် နီၣ်ဝံာ်ခံသၢဘိဆူတၢ်မူန့ၣ်လီၤ. နီၣ်ဝံာ်ခံသၢဘိဆူတၢ်မူန့ၣ်လီၤ. ဒ်လံာ်စီဆှံလၢယဖးဖျါထီၣ်အီၤလၢအခီၣ်ထံးအသိးန့ၣ်, ပမၤလိ ဒီးပကဟ့ၣ်နီၤ ခီဟ့ၣ်နီၤလီၤသကိးပသးလၢလံာ်စီဆှံတဆံအံၤအပူၤန့ၣ်လီၤ. ဒီးနီၣ်ဝံာ်ခံတၢတဘိန့ၣ်မ့ၢ်ဝဲဒၣ်တၢ်နာ်န့ၣ်လီၤ. နီၣ်ဝံာ်ခံတၢတဘိန့ၣ်မ့ၢ်ဝဲဒၣ်တၢ်နာ်န့ၣ်လီၤ. ဧ့ၤဘြံၤအဆၢဒိၣ် 11 အဆၢဖိ 1 စံးဝဲဒၣ်, တၢ်စူၢ်တၢ်နာ်မ့ၢ်တၢ်မနုၤလဲၣ် အတၢ်သန့ၤအသး. ဒီးအဝဲအံၤအဲၣ်ဒိးစံးဝဲဒၣ်လၢ တၢ်စူၢ်တၢ်နာ်န့ၣ်မ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ဖိတဖၣ် အတၢ်သန့ၤအသးအလီၢ်န့ၣ်လီၤ. တၢ်စူၢ်တၢ်နာ်မ့ၢ်စ့ၢ်ကီးတၢ်အုၣ်ကီၤတခါလၢပထံၣ်အီၤတသ့ဘၣ်ဆၣ်သနာ်က့ဒီး မ့ၢ်တၢ်လၢဟ့ၣ်ပှၤတၢ်မုၢ်လၢ် လၢအိၣ်ဒီးတၢ်အစိအကိၤ လၢအိၣ်ဒီးတၢ်ကွၢ်စိ လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိတဖၣ်န့ၣ်အဂီၢ်န့ၣ်လီၤ. ဒီးလၢပစူၢ်က့ၤနာ်က့ၤ, ပစူၢ်က့ၤနာ်က့ၤမတၤမတၤန့ၣ် ပသ့ၣ်ညါပဝဲဒၣ်န့ၣ်လီၤ. ဒ်ပမ့ၢ်ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်ဖိအသိးဒီး ပစူၢ်က့ၤနာ်က့ၤတၢ်န့ၣ်မ့ၢ်ဝဲဒၣ်ကစၢ်ယွၤ. ဒီးဘၣ်မနုၤအဃိလၢပဘၣ်စူၢ်က့ၤနာ်က့ၤအီၤလဲၣ်န့ၣ် အဝဲဒၣ်မ့ၢ် ကစၢ်ယွၤန့ၣ် မ့ၢ်ဒၣ် တၢ်ဘၣ်သ့ကစၢ်, ဒီးပဝဲဒၣ်န့ၣ် ပမ့ၢ်ဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢပမ့ၢ်ဝဲဒၣ်ယွၤတၢ်ဘၣ်သ့တဖၣ်အဃိသတးဒီး ကစၢ်ယွၤနီၢ်ကစၢ်ဒၣ်ဝဲအဲၣ်ဒိးဝဲဒၣ်လၢ အတၢ်ဘၣ်သ့တဖၣ်န့ၣ် ကအိၣ်ဒီးတၢ်စူၢ်က့ၤနာ်က့ၤအီၤ, အိၣ်လၢအိၣ်ဒီး တၢ်ဃုထၢအီၤလၢအတၢ်အိၣ်မူ, လၢပကဃုထၢအီၤလၢပတၢ်အိၣ်မူ ဒီးမူထီၣ်ပိာ်ထွဲဒ်ယွၤအကလုၢ်ကထါစံးဘၣ်ပှၤအသိး, ဒီးအဝဲအံၤန့ၣ်အဲၣ်ဒိးပာ်ဖျါန့ၢ်ပှၤလၢတၢ်စူၢ်တၢ်နာ်န့ၣ် ဒုးပာ်ဃုာ်အသးလၢတၢ်နာ်, လၢပကဘၣ်အိၣ်ဒီးတၢ်ဟူးတၢ်ဂဲၤ လၢကထိၣ်ဟူးထိၣ်ဂဲၤဒီးဝဲတၢ်နာ်လၢအမ့ၢ်ဝဲဒၣ်ယွၤအကလုၢ်ကထါ, ဒီးနာ်အီၤဒ်ယွၤအကလုၢ်ကထါစံးဘၣ်ပှၤအသိးန့ၣ်လီၤ. ပကထံၣ်အဖဲ ဧ့ၤဘြံၤအဆၢဒိၣ် 13 အပူၤန့ၣ် ဖဲန့ၣ်အါတက့ၢ်ပသ့ၣ်ညါဘၣ်န့ၣ်ဝဲဒၣ်န့ၣ်လီၤ. ဘၣ်ဃးဝဲဒၣ်လၢ ပှၤလၢအစူၢ်က့ၤနာ်က့ၤ ပှၤလၢအအိၣ်ဒီးတၢ်နာ်နီၢ်နီၢ်တဖၣ်ညါန့ၣ် မၤန့ၢ်ဝဲဒၣ် တၢ်အိၣ်မူအတၢ်ဆိၣ်ဂ့ၤတဖၣ်ညါအါမးန့ၣ်လီၤ. ပကထံၣ်အဝဲဒၣ်ပှၤတၢတဂၤန့ၣ်မ့ၢ်ဝဲဒၣ်စီၤဃီနီၤလီၤ. စီၤဃီနီၤမ့ၢ်ပှၤတီအလိၤတဂၤ မ့ၢ်ပှၤလၢနာ်န့ၢ်ကစၢ်ယွၤလီၤတံၢ်လီၤဆဲးအဃိသတးဒီး ပထံၣ်ဘၣ်လၢအတၢ်အိၣ်မူန့ၣ် တဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ခံဘၣ်. ဒီးပှၤခံဂၤတဂၤ အဝဲပကထံၣ်ဘၣ်ဝဲဒၣ်စီၤနိအၤ, ဒီးခီဖျိစီၤနိအၤနီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢနာ်န့ၢ်ကစၢ်ယွၤလီၤတံၢ်လီၤဆဲး, ဒီးဖဲလၢကစၢ်ယွၤကိးထီၣ်ကစၢ်ယွၤမ့ၢ်တ့တၢ်ကဘီ, အဝဲဒၣ် နာ်န့ၢ်ယွၤလီၤတံၢ်လီၤဆဲးအဃိသတးဒီး အဝဲမၤဒ်ကစၢ်ယွၤမၢလီၤအသိးဒီး ပထံၣ်ဘၣ်စ့ၢ်ကီးလၢအဝဲဒၣ်ဒီးဟံၣ်ဖိဃီဖိန့ၣ်ပူၤဖျဲးဒၣ်လၢတၢ်သံ, စီၤအၤဘြၤဟၣ်စ့ၢ်ကီးမ့ၢ်ဒၣ်ဒ်တမံၤဃီန့ၣ်လီၤ. ကစၢ်ယွၤကိးထီၣ်အီၤ, ကစၢ်ယွၤမ့ၢ်လဲၤလၢတၢ်လိၣ် လၢအဝဲတသ့ၣ်ညါဝဲဘၣ်ဆၣ်သနာ်က့ဒီး ခီဖျိလၢတၢ်နာ်န့ၢ်ယွၤအဃိသတးဒီးလဲၤဝဲ လၢကျဲမ့ၢ်ဘၣ်ကွၢ်ဆၢၣ်မဲာ်လၢတၢ်ကီတၢ်ခဲဘၣ်ဆၣ်သနာ်က့ဒီး ကစၢ်ယွၤဆှၢအီၤ, ကစၢ်ယွၤမၤပူၤဖျဲးဒီး ကစၢ်ယွၤဆိၣ်ဂ့ၤအီၤဃုာ်ဒီးအသ့အတၢ်တဖၣ်ညါ, ဒီးအဝဲန့ၣ်ပှၤလၢအစူၢ်အနာ်တၢ်တဖၣ်ညါန့ၣ် ပာ်ဖျါထီၣ်ဝဲတဂၤတဂၤတဂၤန့ၣ် ပမ့ၢ်ထံၣ်ဖဲ ဧ့ၤဘြံၤအဆၢဒိၣ် 11 အပူၤန့ၣ် အိၣ်ဝဲဒၣ်အါမးလၢ ပတဲအီၤတသ့တသ့အတမ့ၢ်ဘၣ်န့ၣ်လီၤ. ဒီးအဝဲန့ၣ်ပာ်ဖျါထီၣ်ဝဲဒၣ်ခီဖျိလၢ ပှၤတဂၤတဂၤတဂၤအံၤန့ၣ် အိၣ်ဒီးတၢ်စူၢ်တၢ်နာ်သ့ၣ်တဖၣ် လၢအဂုၤအကျၢၤအဃိသတးဒီး ဖဲအကိးဒီးယွၤန့ၣ် ကစၢ်ယွၤဒိကနၣ်ဝဲ, ကစၢ်ယွၤ ဒိကနၣ်ဝဲဒၣ်အကလုၢ်န့ၣ်လီၤ. ဒ်န့ၣ်အသိး ဒ်ပှၤတဖၣ်အံၤအိၣ်ဒီးတၢ်စူၢ်တၢ်နာ် လၢအတၢ်အိၣ်မူပူၤဒီးကစၢ်ယွၤ အိၣ်ဒီးတၢ်ရဲၣ်တၢ်ကျဲၤဒီး ကစၢ်ယွၤဆိၣ်ဂ့ၤဝဲသ့ၣ်တဖၣ်ညါအသိးန့ၣ်ဒီး ပဝဲဒၣ်သ့ၣ်တဖၣ်ညါစ့ၢ်ကီး မ့ၢ်ပအိၣ်စ့ၢ်ကီးဒ်ဒီးပတၢ်နာ်ဒံးဧါ. ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် တဘျီဘျီန့ၣ် ပမ့ၢ်ကွၢ်ထံလီၤက့ၤပတၢ်အိၣ်မူန့ၣ် အဝဲ ပတၢ်စူၢ်တၢ်နာ်သ့ၣ်တဖၣ်ညါန့ၣ် ပသ့ၣ်ညါလၢဂုာ်ကျဲၤဝဲတမ့ၢ်ဘၣ်, ဂုာ်ကျဲၤဝဲတသ့ဘၣ်. တဘျီဘျီဒၣ်လဲာ်န့ၣ် ဒၣ်လဲာ်မးဒီး ပသ့ၣ်ညါလၢပတၢ်စူၢ်တၢ်နာ်န့ၣ် ကအိၣ်ဝဲဒၣ်လၢပတၢ်အိၣ်မူပူၤ ခီဖျိလၢပဘၣ်လဲၤခီဖျိဝဲဒၣ် မူခိၣ်ကလံၤသီၣ်ဂီၤသ့ၣ်တဖၣ်ညါအါမးအဃိဒီး ကဲထီၣ်စ့ၢ်ကီးလၢတၢ်စူၢ်တၢ်နာ်သ့ၣ်တဖၣ်ညါလီၤမၢ်ကွံာ်ဝဲဒၣ်လၢပတၢ်အိၣ်မူပူၤန့ၣ်လီၤ. ဘၣ်ဆၣ်သနာ်က့ဒီးဖဲအံၤန့ၣ် အဝဲ လၢပတၢ်အိၣ်မူပူၤန့ၣ် ပမ့ၢ် တၢ်စူၢ်တၢ်နာ်သ့ၣ်တဖၣ်မ့ၢ်လီၤမၢ်ကွံာ်ဝဲဒၣ်န့ၣ်န့ၣ် ကဲထီၣ်စ့ၢ်ကီးဝဲဒၣ်တၢ်သူၣ်တမံသးတမုာ်, ကဲထီၣ်စ့ၢ်ကီးဝဲဒၣ်တၢ်သူၣ်အုးသးအုးလၢကစၢ်ယွၤအဂီၢ်. ဘၣ်မနုၤအဃိလဲၣ်န့ၣ် ယွၤအကလုၢ်ကထါ ခါသိၣ်လိပှၤ ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်အဃိန့ၣ် ပဘၣ်အိၣ်ဒီးတၢ်စူၢ်တၢ်နာ်အီၤ, တၢ်စူၢ်တၢ်နာ်မ့ၢ်တအိၣ်ဘၣ်န့ၣ် တဘၣ်အသးလၢယွၤတဘၣ်အသးတပူၤဘၣ်န့ၣ်လီၤ. ဒီးအဝဲအံၤန့ၣ် ဒီးပသ့ၣ်ညါစ့ၢ်ကီးလၢတၢ်နာ်အံၤအဃိန့ၣ်, လၢတၢ်နာ်အံၤအဃိန့ၣ် ဟ့ၣ်စ့ၢ်ကီးပှၤလၢတၢ်မူအထူအယိာ်ဒီးတၢ်အုၣ်က့ၤခီၣ်က့ၤ လၢပဝဲဒၣ်ပှၤဟီၣ်ခိၣ်ဖိတဖၣ်ညါအဂီၢ်န့ၣ်လီၤ. ဒီးပကထံၣ်န့ၣ် ပကထံၣ်ဘၣ်ဝဲဒၣ်ဖဲလဲၣ်န့ၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံ ပမၤလိန့ၢ်ဝဲဒၣ်လၢလံာ်စီဆှံအတၢ်သိၣ်လိနဲၣ်ယုၤပှၤ, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ညါန့ၣ် ပကဘၣ်လဲၤ, ပတဘၣ်လဲၤတၢ်လၢတၢ်ထံၣ်ဘၣ်. ပကဘၣ်လဲၤတၢ်လၢတၢ်နာ်န့ၢ်ယွၤအပူၤ, မ့တမ့ၢ်ဘၣ်ဒ်န့ၣ်ဒီး ပဒိးဃီၤလီၤသးလၢပှၤခရံာ်ဖိတသ့ဘၣ်. ခီဖျိလၢပနာ်အီၤအဃိသတးဒီး ပကဲထီၣ်ဝဲဒၣ်ပှၤခရံာ်ဖိ လၢအမ့ၢ်ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ, ဒီးပအၢၣ်လီၤတ့ၢ်လံပသးလၢယွၤဒီးပှၤကညီအမဲာ်ညါ, ပတူၢ်လိာ်ခရံာ်လၢပသး, ဒ်လံာ်ရိမ့ၤအဆၢဒိၣ် 10 အဆၢဖိ 2 ပာ်ဖျါတၢ်အသိး, အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ခရံာ်လၢနထးခိၣ်ဒီး နာ်လၢနသးလၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး, နကတုၤက့ၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. လံာ်ယိၤဟၣ်သိၣ်လိစ့ၢ်ကီးပှၤလၢယိၤဟၣ်အဆၢဒိၣ် 10 အဆၢဖိ 20 အပူၤ ဘၣ်ဖျါတၢ်စ့ၢ်ကီးဝဲ, ယဟ့ၣ်လီၤအီၤလၢတၢ်မူအထူအယိာ်ဒီး ယဟ့ၣ်လီၤအီၤလၢတၢ်မူအထူအယိာ်ဒီး တဟးဂူာ်ဟးဂီၤနီတခီၣ်ဘၣ်. အဝဲအံၤန့ၣ်မ့ၢ်ယွၤတၢ်အၢၣ်လီၤတၢ်ဒီး ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိတဖၣ်လၢ ပတၢ်အိၣ်မူခဲကတဃၣ်, ဒီးယွၤတၢ်အၢၣ်လီၤအီလီၤအံၤန့ၣ် တဟးဂီၤဘၣ်ဝဲလၢပှၤစူၢ်က့ၤနာ်က့ၤတၢ်ဖိတဖၣ်ညါအဂီၢ်ဘၣ်. ဒီးအတၢ်အၢၣ်လီၤအီလီၤအံၤန့ၣ် ဖျါစ့ၢ်ကီးဝဲလၢ လံာ်စီဆှံအဂီၢ်တဖၣ် ဖဲယိၤဟၣ်အဆၢဒိၣ် 14 အဆၢဖိ 1 တုၤလၢ 3 န့ၣ် ပကထံၣ်ဘၣ်ဝဲဒၣ်ဖဲန့ၣ်န့ၣ် ကစၢ်ခရံာ်အမၤကစၢ်ဒၣ်ဝဲဒၣ်တဲဘၣ်ဝဲဒၣ် အပှၤစူၢ်က့ၤနာ်က့ၤတၢ်ဖိတဖၣ်, ဒီးတဲဘၣ်စ့ၢ်ကီးဒၣ်အခ့အပှၤတဖၣ်, ဒီးသုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယၤ, ဒီးစူၢ်က့ၤနာ်က့ၤယွၤတက့ၢ်. ဒီးတၢ်လီၢ်အိၣ်ဝဲဒၣ်အါပူၤလၢယပၢ်အဟံၣ်ပူၤလီၤ. ယကက့ၤဒီးကတဲာ်ကတီၤန့ၢ်သုတၢ်လီၢ်, ဒီးယဒ်မ့ၢ်အဆၢကတီၢ်ဘၣ်ဒီး ယကဟဲက့ၤ, ယကဟဲက့ၤ ဒီးဟံးန့ၢ်က့ၤသု, ဒီးသုကက့ၤဃုာ်ဒီးယၤန့ၣ်လီၤ. အဝဲအံၤန့ၣ်န့ၣ် အတၢ်အၢၣ်လီၤသ့ၣ်တဖၣ်အံၤ ဒ်သိးပကဒိးန့ၢ်ဘၣ်အဂီၢ်န့ၣ် ပကဘၣ်အိၣ်ဒီးတၢ်စူၢ်တၢ်နာ်အီၤဂၢၢ်ဂၢၢ်ကျၢၤကျၢၤမးဒီး ပဒိးန့ၢ်ဘၣ်အီၤသ့လီၤ. ဒီးပမ့ၢ်တအိၣ်ဒီးပတၢ်စူၢ်တၢ်နာ်အံၤဂၢၢ်ဂၢၢ်ကျၢၤကျၢၤဘၣ်ဒီး ပဒိးန့ၢ်ဘၣ်အီၤတသ့တန့ၢ်ဘၣ်ဝဲန့ၣ်လီၤ. ဒီးလၢပတၢ်ခိးကွဲးလၢာ်ဒီးပတၢ်မုၢ်လၢာ်ဒီးပတၢ်နာ်အံၤအပူၤန့ၣ် ပတဘၣ်သးဒ့ဒီဘၣ်, ဒီးပတဘၣ်သးဟးဂီၤအလီၢ်တအိၣ်ဘၣ်. မ့မ့ၢ်တခီ ပကဘၣ်မ့ၢ်ပှၤတဖၣ်လၢသန့ၤသးလၢအီၤ, ဒီးပျံၤအီၤအဲၣ်အီၤထီဘိတုၤလၢတၢ်လ့တၢ်ပှဲၤတစု တုၤလၢပတၢ်အိၣ်မူကဒုးတစုန့ၣ်လီၤ. တုၤမ့ၢ်လၢ ပမ့ၢ်တတီဒီးအီၤ ပမ့ၢ်တအိၣ်ဒီးတၢ်နာ်အီၤတုၤလၢအကတၢၢ်ဘၣ်ဒီး ပတၢ်အိၣ်မူအံၤန့ၣ် ကဒုးတုၤစ့ၢ်ကီးပှၤလၢတဟးဂူာ်ဟးဂီၤန့ၣ်လီၤ. ဖဲလံာ်လူၤကၣ်အဆၢဒိၣ် 12 အဆၢဖိ 5 န့ၣ် ပာ်ဖျါထီၣ်စ့ၢ်ကီးဝဲ, သုဂ့ၤပျံၤမတၤတဂၤန့ၣ် ယကဒုးနဲၣ်သုလီၤ. ပှၤမၤသံတၢ်လီၢ်ခံ ဒီးတ့ၢ်လီၤဝဲဆူလရာ်ပူၤတဂၤန့ၣ် ပျံၤအီၤတက့ၢ်. ဒီးပှၤလၢအမၤသံပသးသမူလၢ ပသးလၢပကက့ၤဘၣ်လၢကစၢ်ယွၤအဂီၢ်ထံတဂၤန့ၣ် ပကဘၣ်ပျံၤအီၤလီၤ. တၢ်ကီတၢ်ခဲတၢ်ကိၢ်တၢ်ဂီၤမ့ၢ်ဟဲဘၣ်ပှၤထဲလဲၣ်ထဲလဲၣ်လၢပတၢ်လဲၤခီဖျိပဘၣ်ဆၣ်သနာ်က့ဒီး ပမ့ၢ်အိၣ်ဂၢၢ်အိၣ်ကျၢၤဒီး အဝဲအံၤန့ၣ် ဒ်ကစၢ်ယွၤကလုၢ်ကထါအသိးဒီး ပကဒိးန့ၢ်ဘၣ်ဝဲဒၣ်နီၣ်ဝ့ၢ်ခံအဝဲအံၤန့ၣ်လီၤ. ဒီးနီၣ်ဝ့ၢ်ခံခံဘိတဘိန့ၣ် မ့ၢ်ဝဲဒၣ်တၢ်မုၢ်လၢ်န့ၣ်လီၤ. တၢ်မုၢ်လၢ်, ရိမ့ၤအဆၢဒိၣ် 15 အဆၢဖိ 13, ဒီးမ်တၢ်မုၢ်လၢ်ကစၢ်မၤလၢပှဲၤသု, ဒီးကယဲၢ်တၢ်သးခု, ဒီးတၢ်ဃူတၢ်ဖိးလၢတၢ်နာ်အဃိ, ဒ်သိးသုကအါထီၣ်လၢတၢ်မုၢ်လၢ် လၢသးစီဆှံအစိကမီၤန့ၣ်တက့ၢ်. တၢ်လၢတၢ်မုၢ်လၢ်စံးတၢ်န့ၣ် လီၤဆီလိာ်အသးဒီးတၢ်စူၢ်တၢ်နာ်န့ၣ်လီၤ. တၢ်စူၢ်တၢ်နာ်နာ်ဝဲလၢယွၤမၤတၢ်သ့, ဘၣ်ဆၣ်န့ၣ် လၢတၢ်မုၢ်လၢ်န့ၣ် နာ်ဝဲဒၣ်လၢယွၤကမၤတၢ်န့ၣ်လီၤ. ပဝဲဒၣ်ပှၤဟီၣ်ခိၣ်ဖိတဖၣ်ညါန့ၣ် ပအိၣ်ဝဲဒၣ်ဒီးပတၢ်မုၢ်လၢ်တဖၣ်ညါအိၣ်အါမးလၢပတဲတသ့ ပတဲတလၢာ်ဝဲလီၤ. ဘၣ်ဆၣ်သနာ်က့ဒီး လီၤလီၤဆီဆီအတၢ်ပဝဲဒၣ်လၢပှၤစူၢ်က့ၤနာ်က့ၤတၢ်ဖိတဖၣ်ညါန့ၣ် ပအိၣ်ဝဲဒၣ်ဒီးပတၢ်မုၢ်လၢ်, ဒီးပတၢ်မုၢ်လၢ်အံၤန့ၣ်မ့ၢ်တၢ်မုၢ်လၢ်လၢအမူဝဲ, ပတၢ်မုၢ်လၢ်အံၤန့ၣ်မ့ၢ်တၢ်မုၢ်လၢ်လၢအမူဝဲ, ပကဟ့ၣ်ဒၣ်ဒိဟီၣ်ခိၣ်တဘ့ၣ်အံၤန့ၣ် မ့ၢ်လၢပှၤဟဲပှၤဂ့ၤပှၤဝါပှၤတီပှၤလိၤန့ၣ် ပတလိၣ်လၢပကဘၣ်မုၢ်လၢ်တၢ်ဘၣ်. ခီဖျိလၢဟီၣ်ခိၣ်တဘ့ၣ်အံၤန့ၣ်ခီ အိၣ်ဝဲဒၣ်ဒီးတၢ်အၢတၢ်သီသ့ၣ်တဖၣ်ညါအဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ဖိတဖၣ်ညါန့ၣ် ပကဘၣ်မုၢ်လၢ်တၢ်န့ၣ်လီၤ. ဒီးယွၤအဲၣ်ဒိးစ့ၢ်ကီးဝဲဒၣ်လၢပကမုၢ်လၢ်တၢ်လၢအီၤ, ဒီးပကမုၢ်လၢ်အါထီၣ်တၢ်လၢအီၤဘၣ်ဃးလၢနီၢ်သး, ဒ်ပမုၢ်လၢ်မုၢ်လၢ်တ့ၢ်တၢ်လၢအလီၤဆီန့ၣ်ဒ်ပှၤဂၤ, ဒီးပတၢ်မုၢ်လၢ်အဒိၣ်ကတၢၢ်လၢအရ့ဒိၣ်ကတၢၢ်လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိတဖၣ်ညါန့ၣ် မ့ၢ်ဒၣ်မနုၤလဲၣ်န့ၣ် ပမုၢ်လၢ်လၢမုၢ်ကဝဲတနံၤန့ၣ် ပကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ ဒီးပကက့ၤအိၣ်ဘၣ်ဒီးပကစၢ်သးဘိ, ပကက့ၤအိၣ်ဘၣ်ဒီးပတၢ်ဘၣ်တ့ၢ်ကစၢ်, ပကစၢ်သးဘိ, မ့တမ့ၢ်ဘၣ်ဒီးပမုၢ်လၢ်လၢကစၢ်ခရံာ် ကစၢ်ယွၤန့ၣ် ကဟဲက့ၤကဒါက့ၤဒီးကဒီးတဘျီ, ဒီးကဟဲက့ၤဟံးန့ၢ်ပှၤ တီပှၤလိၤဒီးပမုၢ်လၢ်စ့ၢ်ကီးလၢပကပာ်ဃုာ်စ့ၢ်ကီးဝဲဒၣ်လၢပှၤတီပှၤလိၤတဖၣ်အကျါ ဒ်ပလံာ်စီဆှံပာ်ဖျါထီၣ်န့ၢ်ပှၤအသိး, ဘၣ်ဆၣ်ဒီးပသ့ၣ်ညါလၢပတၢ်မုၢ်လၢ်အံၤန့ၣ် ခဲအံၤန့ၣ်ကဲထီၣ်သးတသ့ဒံးဘၣ်, တကဲထီၣ်သးဒံးဘၣ်. မ့တမ့ၢ်ဘၣ်ဒီးအဂၤတမံၤန့ၣ် တကဲထီၣ်သးဒံးဘၣ်. ဘၣ်ဆၣ်သနာ်က့ဒီး ပအိၣ်ဒံးဒၣ်လၢပတၢ်မုၢ်လၢ်အံၤအဖၢမုၢ်န့ၣ်လီၤ. ပကီၢ်ကွဲးလၢာ်ဒီးပမုၢ်လၢ်တၢ်ဝဲအံၤလီၤ. ဒီးပတၢ်မုၢ်လၢ်ဝဲအံၤန့ၣ်န့ၣ် မုၢ်ကိးဝဲတနံၤနံၤလၢပတသ့ၣ်ညါဘၣ်န့ၣ် ကလၢထီၣ်ပှဲၤထီၣ်ဝဲ, ဒီးကအိၣ်ဖျါထီၣ်ဝဲဒၣ်လၢတဖျးမဲာ်အပူၤတၢ်လီၢ်န့ၣ်လီၤ. 1 ယိၤဟၣ်အဆၢဒိၣ် 3 အဆၢဖိ 2 တုၤလၢ 5 န့ၣ် ပာ်ဖျါန့ၢ်ပှၤလၢ ပှၤလၢတၢ်အဲၣ်ဝဲသ့ၣ်ဧၢ, ခဲအံၤပမ့ၢ်ယွၤအဖိ, ဒီးပကဘၣ်ကဲထီၣ်ပှၤဒ်လဲၣ်ဒ်လဲၣ်န့ၣ် တအိၣ်ဖျါထီၣ်ဝဲဒံးဘၣ်. ဘၣ်ဆၣ်ဒီးပသ့ၣ်ညါလၢ မ့ၢ်အအိၣ်ဖျါထီၣ်ဒီး ပကလီၤဂာ်ဒီးအီၤလီၤ. အဂ့ၢ်ဒ်အံၤ, ပထံၣ်အီၤဒ်သိး ပထံၣ်အီၤဒ်အအိၣ်ဝဲအသိးလီၤ. ဒီးကယဲၢ်ပှၤလၢအအိၣ်ဒီးတၢ်မုၢ်လၢ်အံၤလၢအပူၤဒံးတလၢာ်လၢာ်န့ၣ် မၤကဆှီထီၣ်အသးဒ်အဝဲဒၣ်စီဆှံအသိးလီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤမုၢ်လၢ်တၢ်ဖိတခါညါ, လၢအမ့ၢ်ဝဲဒၣ်နၤဒီးယၤပှၤစူၢ်က့ၤနာ်က့ၤတၢ်ဖိတခါညါအဂီၢ်, ဒ်ပမုၢ်လၢ်လၢ ဒ်ပမုၢ်လၢ်တၢ်အသိးန့ၣ် ပပာ်လၢအမ့ၢ်ပဖိသးဘိကစၢ်ယွၤကဟ့ၣ်လီၤပှၤ ဒ်ဖံလံးပံးအဆၢဒိၣ် 4 အဆၢဖိ 19, ဒီးကယဲၢ်တၢ်လၢသုန့ၢ်ဘၣ်အီၤအလီၢ်အိၣ်တဖၣ်, ဒ်အလၤကပီၤအတၢ်ထူးတၢ်တီၤအသိး, ယကစၢ်ကဟ့ၣ်လီၤသုလၢယ့ၣ်ၡူးခရံာ်အပူၤလီၤ. ကစၢ်ယွၤတမၤမံၤမၤနီၣ်ဝဲဒၣ်တၢ်ဖံးတၢ်မၤတဖၣ်အံၤဘၣ်. ဒ်အကလုၢ်ကထါတဲဘၣ်ဝဲတ့ၢ်ဝဲအသိး, ကဟဲဝဲချ့ချ့လီၤ. ဒီးပဝဲဒၣ်နၤယၤစ့ၢ်ကီး ပကဘၣ်အိၣ်ကတဲာ်ကတီၤစ့ၢ်ကီးပသး ဒ်တလးမူးပိာ်မုၣ်အဂၤ 10, ဒီးပသ့ၣ်ညါ ခဲယဲၢ်ဂၤအိၣ်က့ၤဘၣ်ဒီးတလးမူးပိာ်ခွါ, ဒီးအဝဲယဲၢ်ဂၤန့ၣ် ခီဖျိလၢတၢ်တအိၣ်ဒီးတၢ်ကတဲာ်ကတီၤလၢအဂ့ၤဘၣ်အဃိသတးဒီး သးအိၣ်တ့ၢ်ဝဲန့ၣ်လီၤ. ဒီးပတဆၢမုၢ်လၢ်စ့ၢ်ကီးလၢပဝဲတဖၣ်ညါပှၤစူၢ်က့ၤနာ်က့ၤတၢ်ဖိတဖၣ်မ့ၢ်ဂ့ၤ, ပဝဲနၤဒီးယၤတဖၣ်ညါအဂ့ၢ်န့ၣ် ပတအိၣ်လၢၤတ့ၢ်ဘၣ်. မ့မ့ၢ်တခီန့ၣ် ပအဲၣ်ဒိးက့ၤမုာ်ဘၣ်ဒီးပကစၢ်ယွၤ ဒ်မဲာ်ဆှးကတီၢ်ဘၣ်န့ၣ်လီၤ. 2 ပ့းတရူးအဆၢဒိၣ် 3 အဆၢဖိ 9, ကစၢ်တမၤယံာ်မၤနီၢ်တၢ်လၢတၢ်စံးပာ်အဂ့ၢ်အကျိၤ ဒ်ပှၤကညီတနီၤနီၤ ပာ်တၢ်မၤယံာ်မၤနီၢ်အသိးဘၣ်. မ့မ့ၢ်အဝံသးစူၤသုတကျဲၤလီၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢ ပှၤကတုၤလၢတၢ်ဟးဂူာ်ဟးဂီၤနီတဘျီဘၣ်. မ့ၢ်လၢပှၤခဲလၢာ်ကန့ၢ်ဘၣ်တၢ်ပီၢ်ယၢ်လီၤက့ၤအသးလီၤ. အဝဲအံၤန့ၣ်ကစၢ်ယွၤဟ့ၣ်ပှၤတၢ်ဆၢကတီၢ်ဒီးခိၣ်ပလဲၢ်ဝဲဒၣ်ဖိမုၣ်ဖိခွါသ့ၣ်တဖၣ်ညါလၢအမ့ၢ်ဝဲဒၣ်နၤဒီးယၤ, ဒ်သိးပကအိၣ်ကတဲာ်ကတီၤသး ဃုာ်ဒီးတၢ်ပီၢ်ယၢ်န့ၣ်လီၤ. တၢ်ပီၢ်ယၢ်လီၤက့ၤသးအဂီၢ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, မ့ၢ်သုအိၣ်ဒီးသုတၢ်မုၢ်လၢ်အံၤစ့ၢ်ကီးဧါ. မ့တမ့ၢ်ဘၣ်တခီ မ့ၢ်သုအိၣ်ကတဲာ်ကတီၤသးလၢတၢ်ဂ့ၢ်အံၤအဖီခိၣ်န့ၣ်လံဧါန့ၣ်. ဒီးတၢ်ဂ့ၢ်သၢထံၣ်တထံၣ်န့ၣ်မ့ၢ်ဝဲဒၣ် နီၣ်ဂံၢ်ခံသၢထံၣ်တထံၣ်န့ၣ် မ့ၢ်ဒၣ်တၢ်အဲၣ်န့ၣ်လီၤ. တၢ်အဲၣ်မ့ၢ်တၢ်လၢအရ့ဒိၣ်ဒိၣ်မးလၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိတဖၣ်ညါအဂီၢ်လီၤ. ဒ်ပဖးဖျါထီၣ်ဒၣ်လံာ်စီဆှံဖဲမုၢ်ကီၢ် 1 ကရံၣ်သူးအဆၢဒိၣ် 13 အဆၢဖိ 13, တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. ဒီးတၢ်လၢအဒိၣ်ကတၢၢ်အကျါန့ၣ်မ့ၢ်တၢ်အဲၣ်တၢ်ကွံလီၤ. ဒီးဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ်ဒီး ပသ့ၣ်ညါလၢပလီၤတဲာ်ဝဲဒၣ်ဖီခိၣ်လၢတၢ်အဲၣ်တၢ်ကွံအဃိန့ၣ်လီၤ. ဒီးပကထံၣ်ဘၣ်ဝဲဒၣ်ဖဲ မးသဲအပူၤ ဖဲ 22 အဆၢဖိ 36 တုၤလၢ 40 န့ၣ်, ဖဲန့ၣ်ပကထံၣ်ဘၣ်ဝဲဒၣ်ပှၤသ့လံာ် ကွဲးတၢ်ကွဲးတၢ်သိၣ်တၢ်သီတဂၤ အဲၣ်ဒိးလ့ပစီကစၢ်ယွၤ ကစၢ်ခရံာ်, ဒီးသံကွၢ်တၢ်လၢ ကစၢ်ခရံာ်ဒီးစံးဝဲဒၣ်, သရၣ်ဧၢ, တၢ်မၤလိာ်ဖးဒိၣ်လၢတၢ်သိၣ်တၢ်သီအကျါန့ၣ်မ့ၢ်ဖဲလဲၣ်တထံၣ်လဲၣ်. ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢနသူၣ်ကံၢ်နသးလဲ, ဒီးလၢနသးဒီဖဲညါတက့ၢ်, ဒီးနတၢ်ကူၣ်တၢ်ဆးတုၤအလၢာ်တက့ၢ်. အအံၤမ့ၢ်တၢ်မၤလိာ်အခီၣ်ထံးတထံၣ်, ဒီးအဖးဒိၣ်တထံၣ်လီၤ. ဒီးခံထံၣ်တထံၣ်န့ၣ် လီၤဂာ်ဒီးအီၤလီၤ. အဲၣ်ပှၤလၢနပူၤဒ်နအဲၣ်လီၤနသးတၢ်ညါအသိးတက့ၢ်. ဒီးတၢ်လၢတၢ်မၤလိာ်ခံထံၣ်အံၤ ဝံအကလုၢ်ဒီးတၢ်သိၣ်တၢ်သီလိၤစိၤလၢအီၤခဲလၢာ်လီၤ. အဝဲအံၤန့ၣ်မ့ၢ်ဒၣ် ကစၢ်ခရံာ်အတၢ်ပာ်ဖျါထီၣ်ဝဲဒၣ် ပကဘၣ်အဲၣ်ယွၤလၢပသူၣ်ကံၢ်ပသးလဲ, လၢပသးဒီဖျၢၣ်, လၢပတၢ်ကူၣ်တၢ်ဆးလၢာ်, အဝဲအံၤန့ၣ်မ့ၢ်တၢ်လၢအရ့ဒိၣ်, ဒီးအဂၤတမံၤန့ၣ် ပကဘၣ်အဲၣ်ပှၤလၢပကိၣ်ပပူၤ, ဒ်ပအဲၣ်လီၤပသးဒၣ်ဝဲ, ပမၤအီၤတန့ၢ်ဘၣ်, ဘၣ်ဆၣ်သနာ်က့ဒီး တၢ်လၢမၤပှၤလၢအမၤစၢၤပှၤသ့န့ၣ်မ့ၢ်ဒၣ်ကစၢ်ယွၤန့ၣ်လီၤ. ပှၤတဂၤအုၣ်အသးဒီးစံးဝဲဒ်အံၤလၢ စံးဝဲဒၣ်ဒ်အံၤ, တၢ်အိၣ်ဖှိၣ်သရၣ်တဂၤ အဝဲ လၢတဖျးမဲာ်အတီၢ်ပူၤန့ၣ် အဝဲ ဒုးဝဲဒၣ်လၢတၢ်သံအစုပူၤန့ၣ်လီၤ. တုၤမ့ၢ်အဝဲဒုးဝဲလၢတၢ်သံအစုပူၤန့ၣ်ဒီး တၢ်က့ၤလီၤစိာ်လၢနရၤပူၤန့ၣ် တၢ်က့ၤလီၤစိာ်လၢနရၤပူၤန့ၣ်ဒီး ဖဲန့ၣ်န့ၣ်အဆၢကတီၢ်န့ၣ် တုၤမ့ၢ်လၢအဝဲက့ၤတုၤဝဲဒၣ်လၢနရၤပူၤအဆၢကတီၢ်န့ၣ် အထံၣ်ဘၣ်ဝဲမတၤသ့ၣ်တဖၣ်ညါလဲၣ်. အထံၣ်ဘၣ်ဝဲဒၣ်ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်ဖိတဖၣ်ညါအိၣ်ဝဲဒၣ်အါမးလၢနရၤပူၤန့ၣ်လီၤ. ဒီးပှၤတနီၤနီၤန့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်သရၣ်, ဒီးပှၤတနီၤနီၤမ့ၢ်ဝဲဒၣ်တၢ်အိၣ်ဖှိၣ်သဲးထီၣ်သူၣ်က့သးပှၢ်, ဒီးပှၤတနီၤနီၤန့ၣ်မ့ၢ်စ့ၢ်ကီးပှၤယိယိဖိ ပှၤပတီၢ်မုၢ်ဖိ, ဒီးပှၤတနီၤနီၤန့ၣ်မ့ၢ်စ့ၢ်ကီးဝဲဒၣ်ပှၤမၤဝဲဒၣ် missionary ပှၤမၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးလၢအကျါန့ၣ် အထံၣ်ဝဲဒၣ်ပှၤလၢအတၢ်အိၣ်ဖှိၣ်အကျါပာ်ဃုာ်ဝဲဒၣ် လၢမ့ၢ်ပှၤသ့ၣ်တဖၣ်လၢအဲၣ်မၤကစၢ်တၢ်သးခုကစီၣ်တၢ်မၤဒီးမၤတ့ၢ်ဝဲလၢတၢ်သူၣ်ဒီဖျၢၣ်ဒီးသးဒီဖျၢၣ်ဒီး မုၢ်လၢာ်စ့ၢ်ကီးဝဲအတၢ်အိၣ်မူန့ၣ် ကတုၤဝဲဒၣ်လၢတၢ်အုၣ်က့ၤခီၣ်က့ၤန့ၣ်လီၤ. ဒီးဖဲန့ၣ်န့ၣ်န့ၣ် အဝဲထံၣ်ဝဲဒၣ်ဒီး အဝဲဒၣ်တဲဘၣ် အဝဲသံကွၢ်ဘၣ်မနုၤလၢပှၤတဖၣ်အံၤဟဲက့ၤတုၤဖဲအံၤလဲၣ်. အဝဲသ့ၣ်မၤဝဲအဂ့ၤကတၢၢ်ဟ့ၣ်လီၤအသးလၢတၢ်သးခုကစီၣ်တၢ်ဖံးတၢ်မၤကျဲးစၢးဝဲအဂ့ၤကတၢၢ်လံ. ဒီးဖဲန့ၣ်ဒီးတၢ်တဲအီၤ ဘၣ်မနုၤအဃိလၢအဝဲသ့ၣ်တဖၣ်ဟဲက့ၤတုၤဖဲအံၤလဲၣ်န့ၣ်, ခီဖျိလၢပှၤသ့ၣ်တဖၣ်ညါအံၤန့ၣ် မ့ၢ်မၤတၢ်သးခုကစီၣ်တၢ်မၤထဲလဲၣ်ထဲလဲၣ်ဘၣ်ဆၣ်, မ့ၢ်မၤ မ့ၢ်ဟ့ၣ်လီၤအသးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်, ခီဖျိလၢအိၣ်ဒၣ်တၢ်ပာ်ကဖၢလၢသး, အိၣ်ဒၣ်တၢ်ပာ်ဒိၣ်လိာ်သး, တၢ်ထံၣ်လိာ်သးဂ့ၤန့ၢ်ဒံးပှၤဂၤ, တၢ်ဃုထံၣ်န့ၢ်ပှၤဂၤအတၢ်ကမၣ်, တၢ်အဲၣ်တၢ်ကွံတအိၣ်လၢအသူၣ်ကံၢ်သးလဲပူၤဘၣ်အဃိသတးဒီး အဝဲန့ၣ် အတၢ်အိၣ်မူန့ၣ်ဟဲက့ၤကတၢၢ်ဝဲဒၣ်ဖဲအံၤန့ၣ်လီၤ. ဖဲန့ၣ်ဒီးတၢ်အိၣ်ဖှိၣ်သရၣ်တဂၤန့ၣ် ဖုးဘၣ်မၤအသးလီၤ. ဘၣ်မနုၤအဃိလဲၣ်န့ၣ် အဝဲနၢ်ဟူဘၣ်တၢ်အဂ့ၢ်ဒ်န့ၣ်လီၤ. ဆိကမိၣ်လီၤအသးလၢ မ့ၢ်ယဟဲက့ၤတုၤဖဲအံၤတန့ၢ်ဒံးဧါ. မ့ၢ်ယဟဲက့ၤတုၤဖဲအံၤတန့ၢ်ဒံးဧါ. ဘၣ်ဆၣ်သနာ်က့ဒီး ဖဲနတၢ်တဲအီၤလၢခဲအံၤန့ၣ် ယကဟ့ၣ်နၤတၢ်ဆၢကတီၢ်ခံဘျီတဘျီ second chance လၢနကဟဲက့ၤအိၣ်မူ ဒီးအဝဲ ဘှီက့ၤနသးမ့ၢ်ဂ့ၤ, နကအိၣ်မူဒီး တဲက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်ညါအံၤအဂီၢ်န့ၣ်လီၤ. ဒီးအဲၣ်ဒိးတဲဝဲဒၣ်လၢတၢ်ဂ့ၢ်အံၤအဖီခိၣ်န့ၣ်န့ၣ် အဝဲအဲၣ်ဒိးတဲဝဲဒၣ်န့ၣ် တၢ်ခဲလၢာ်ခဲဆ့အခိၣ်ကျၢၢ်န့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံန့ၣ်လီၤ. နအဲၣ်ဒိးတုၤလၢမူခိၣ်, နအဲၣ်ဒိးတုၤလၢတၢ်အုၣ်က့ၤခီၣ်က့ၤဧါ. တၢ်နီၣ်ဝံာ်ခံ, တၢ်ခူသူၣ်အနီၣ်ဝံာ်ခံန့ၣ် မ့ၢ်ဒၣ်တၢ်အဲၣ်တၢ်ကွံန့ၣ်လီၤ. တၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး နရၤယဲ ပတၢ်အိၣ်မူကတုၤဝဲဒၣ်လၢတၢ်ဟးဂူာ်ဟးဂီၤန့ၣ်လီၤ. အဃိသတးဒီးအဝဲအံၤန့ၣ် ပကဘၣ်ဒုးသ့ၣ်နီၣ်လီၤပသးလီၤ. ပမၤတန့ၢ်ဘၣ်. ယနီၢ်ကစၢ်ဒၣ်ယဲ ယဟဲဒီးတဲတၢ်လၢတၢ်ဖီခိၣ်ဒ်အံၤန့ၣ် အဆိဆိကတၢၢ်န့ၣ် ယကဘၣ်တဲလီၤယကစၢ်ယသး, ယဲနနီၣ်ဂံၢ်တၢ, ယဲနီၣ်ဂံၢ်တၢမ့ၢ်ဝံၤမးဒီးလၢပှၤဂၤလီၤ. ဘၣ်မနုၤအဃိသတးလဲၣ်န့ၣ် လၢပတၢ်အိၣ်မူပူၤန့ၣ် လၢဒ်ပမ့ၢ်ဟီၣ်ခိၣ်အသိးန့ၣ် အိၣ်ဒီးတၢ်ဂံၢ်စၢ်ဘါစၢ်အဃိသတး ပမၤကမၣ်ဘၣ်တၢ်အါမး, ပမၤကမၣ်ဘၣ်ပတံၤသကိးသရၣ်သမါ, ဒီးတဘျီခီန့ၣ် ကဲဒၣ်စ့ၢ်ကီးတၢ်ကီတၢ်ခဲလၢပှၤဂၤအဂီၢ်အဃိသတးဒီး ယၤ ကဘၣ်မ့ၢ်ဝဲဒၣ်နီၣ်ဂံၢ်တၢလၢပတၢ်အိၣ်မူပူၤလၢဆူပှၤဂၤအဂီၢ်န့ၣ်လီၤ. ဒီးလၢ ဒ်မ့ၢ်လၢတၢ်အဲၣ်တၢ်ကွံမ့ၢ်အါထီၣ်လံန့ၣ်ဒီး ပသ့ၣ်ညါလၢပဟံၣ်ပူၤဃီပူၤစ့ၢ်ကီးကမုာ်, လၢပတၢ်အိၣ်ဖှိၣ်ပူၤကမုာ်, ဒီးလၢယွၤအဘီအမုၢ်ပူၤစ့ၢ်ကီးကမုာ်ဒီး ကစၢ်ယွၤကသးခုဘၣ်လၢအဃိဒီး ကစၢ်ယွၤန့ၣ်ကတူၢ်လိာ်ပှၤလၢ အဘီအမုၢ်အပူၤန့ၣ်လီၤ. ဒီးဖဲအံၤန့ၣ် ပကထံၣ်ဘၣ်စ့ၢ်ကီးဖဲလၢ ဖဲယိၤဟၣ်အဆၢဒိၣ် 13 အဆၢဖိ 14 န့ၣ်, မၤသးဒ်န့ၣ်ဒီး သုကိးယၤလၢသရၣ်ဒီးကစၢ်လီၤ. ယမ့ၢ်သံကွံာ်သုခီၣ်, ဒီးသုဝဲဒၣ်အံၤ သုဂ့ၤလီၤ, သုဂ့ၤသ့လီၤကွံာ်သုခီၣ်သကိးသကိးလီၤ. ဒ်ကစၢ်ခရံာ်အိၣ်မူ မၤလိယၤတ့ၢ်ပၠးတ့ၢ်ပှၤလံ, ဒီးပမ့ၢ်တထံၣ်လၢနၢ်ဘၣ်ဆၣ်သနာ်က့ဒီး ကလုၢ်ကထါ တၢ်မ့ၢ်တၢ်တီတဲတ့ၢ်ပှၤလၢလံာ်စီဆှံပူၤလီၤတံၢ်လီၤဆဲးအသိးန့ၣ်ဒီး အဝဲမ့ၢ်ပှၤတဂၤလၢဆီၣ်လီၤအသး, ဒီးအဝဲမၤတၢ်သးခုကစီၣ်ဒီးဟ့ၣ်လီၤအသးလၢ အဝဲပှၤအါဂၤအမဲာ်ညါ လၢပှၤအါဂၤအဂီၢ် ဒ်သိးပှၤအါဂၤကတုၤက့ၤလၢတၢ်အုၣ်က့ၤခီၣ်က့ၤအသိးန့ၣ်ဒီး ပဝဲဒၣ်စ့ၢ်ကီး ပဝဲဒၣ်နၢၤဒီးယဲၢ်စ့ၢ်ကီး ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိစ့ၢ်ကီးန့ၣ် ပကဘၣ်ကျဲးစၢးသ့ကွၢ်လိပခိၣ်သးဘိကစၢ်ယ့ၣ်ၡူးခရံာ်, ဒီးပမ့ၢ်အိၣ်ဒီးတၢ်ကမၣ်တဂၤဘၣ်တဂၤ ပကသ့ကျဲးစၢးပျဲလီၤပတၢ်ကမၣ်, ပကသ့ကျဲးစၢးတူၢ်လိာ်လိာ်သကိးပသး ပတၢ်ဂံၢ်စၢ်ဘါစၢ်, ဒီးပကမၤအါထီၣ်ပတၢ်အဲၣ်တၢ်ကွံ, ပကမၤအါထီၣ်ပတၢ်ဃူတၢ်ဖိး ပတၢ်သူၣ်မံသးမုာ် လၢပတၢ်အိၣ်မူပူၤန့ၣ်ဒီး အဝဲအံၤန့ၣ် ကဲဒၣ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါလၢပဂီၢ် ဒီးအဒိအကစၢ်ယွၤန့ၣ် ကဒိးဘၣ်တၢ်လၤကပီၤ တၢ်သူၣ်ခုသးခု တၢ်သူၣ်မံသးမုာ်လၢပတၢ်အိၣ်မူပူၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ဟ့ၣ်ဂံၢ်ဘါလၢတနံၤညါအံၤ, ဒီးတၢ်ကတိၤလၢခံကတၢၢ်အံၤန့ၣ် မ့ၢ်ဒ်အံၤလီၤ. ဒ်ပလံာ်စီဆှံတဆၢ ဒီးပယမၤအီၤထဲတဆၢ, တၢ်မ့ၢ်စ့ၢ်ကီးတၢ်ဒုးသ့ၣ်နီၣ်လီၤသကိးပသး ဒီးတၢ်ဒုးသ့ၣ်နီၣ်က့ၤဝဲဒၣ်အံၤ ပတၢ်အိၣ်မူ လၢတနံၤဘၣ်တနံၤအဂီၢ် ပမၤမတန့ၢ်ဘၣ်ဆၣ်သနာ်က့ဒီး ပကဘၣ်ကျဲးစၢး စးထီၣ်သးလၢယၤ စးထီၣ်သးလၢယၤဝံၤဒီးဆူသု ပကဘၣ်ကျဲးစၢးသကိး တၢ်ခံတမံၤန့ၣ် ပကဘၣ်ကျဲးစၢးအိၣ်ဒီးဝဲဒၣ်ဒီးတၢ်စူၢ်တၢ်နာ်လၢအဂုာ်ကျဲး တၢ်ခံမံၤတမံၤန့ၣ် ပကဘၣ်ကျဲးစၢးအိၣ်ဒီးတၢ်လဲၤကွၢ်စိလၢပတၢ်အိၣ်မူခိၣ်သးတၢ်ဃၢ်အဂီၢ် ဒီးတၢ်သၢမံၤတမံၤန့ၣ် ပကဘၣ်ဒိၣ်ထီၣ်အါထီၣ်လၢတၢ်အဲၣ်တၢ်ကွံလၢပပူၤန့ၣ်ဒီး အဝဲအံၤန့ၣ် ပတၢ်အိၣ်မူကဘၣ်ဘူၣ်ဘၣ်ခိၣ်ဘၣ်ဆိၣ်ဂ့ၤဆိၣ်ဝါန့ၣ်လီၤ.